မ့မ့ၢ် အဝဲပကတဲကျၢၤဖုဆွ့ၤမီတစဲးနီၤ, ဖုဆွ့ၤမီခဲခဲန့ၣ် အကဲပှၤယၤသးကဲထီၣ်ပှၤလီၤ. အဃိန့ၣ် အဝဲမၤလၢပှၤကလုာ်အဂီၢ်ဒီး အဂုာ်ကျဲးစၢးတကျဲတဘိယံၤမးနီၤ. နာ်က့ဖုဆွ့ၤမီ ဆၢန့ၢ်ကၠီကီၢ်သူလ့ၤလၢဖုဆွ့ၤမီအိၣ်ထံၣ် အဝဲဒၣ် ဖုဆွ့ၤမီဒီးဖုမူတူစ့ဖိဒီးဖု Roger Khin အဝဲ ခဲခဲန့ၣ် တဘၣ်ဃးဒီး KNU နီတဂၤလၢၤဘၣ်. မ့ၢ်ဒၣ်တၢ်ကမျၢၢ်ကဲထီၣ်ပှၤလီၤ. အဃိန့ၣ် အဝဲမ့ၢ်ကရၢကရိ အထံၣ်လိာ်သးဒီးပယီၤပဒိၣ်ဂ့ၤသ့အဃိန့ၣ်ဒီး အဲၣ်ဒိးတဲကျၢၤအဝဲဖုဆွ့ၤမီဒီး ဖုမူတူစ့ဖိသ့ၣ်အဖှဲးမးနီၤ. အဝဲဒၣ် ဝံသးစူၤဆၢန့ၢ်ကၠီလၢအဝဲဖုဆွ့ၤမီန့ၣ် သုမ့ၢ်လဲၤထံၣ်လီၤန့ၣ် အဝဲဖုဆွ့ၤမီတဲလၢအဝဲဒၣ် ပယီၤန့ၣ် အဝဲဒၣ် အဝဲတခးပှၤဘၣ်တဲဒၣ်. အဃိန့ၣ် ပယီၤတခးပှၤဘၣ်ဒီး အဝဲဒၣ်ပယီၤဟဲစၢးလီၤကဘီယူၤတဖၣ်အံၤ အဝဲပှၤကမျၢၢ်သံဒီဒူၣ်မ့ၢ်ထံၣ်ဧါ. ဒီးမ့ၢ်ဘၣ်သးယဲန့ၣ် တဲဖုမူတူစ့ဖိဆၢန့ၢ်ကၠီ ဖုမူတူစ့ဖိဒီးဖုဆွ့ၤမီအိၣ်တဲအီၤလၢ ကၠီကီၢ်သူလ့ၤအဲၣ်ဒိးမၢ လဲၤတဲမ့ၢ်အီၤလၢန့ၣ် ထုးလီၤက့ၤပယီၤသုးသ့ၣ်တဖၣ်ခဲလၢာ်ခဲပျီန့ၣ် မၢက့ၤလီၤက့ၤခဲလၢာ်ခဲပျီန့ၣ် ပတခးဘၣ်. NCA မတၤဒ်လဲၣ်, NCA န့ၣ် ပယီၤတမၤ NCA အကျိၤအကျဲနီတကၠိၢ်ဘၣ်ခဲခဲန့ၣ်. တဲကျၢၤန့ၢ်ကၠီ ဖုဆွ့ၤမီဒီးဖုမူတူစ့ဖိန့ၣ် ဒီးဖု Roger Khin န့ၣ် တၢ်သၢဂၤန့ၣ် တဲကျၢၤန့ၢ်ကၠီဒံး, share လီၤန့ၢ်ကၠီသုလၢအအိၣ်န့ၣ် copy န့ၢ်ဂ့ၤ တဲပျးအီၤ, သုလဲၤ အဝဲဖုသၢဂၤန့ၣ် လဲၤထံၣ်လိာ်သးဒီးမ့ၢ်အီၤလဲၣ်န့ၣ် တဲ ကၠီကီၢ်သူလ့ၤမၢ လဲၤထံၣ်လိာ်သးမ့ၢ်အီၤလဲၣ် မၢထုးလီၤက့ၤအသုးသ့ၣ်တဖၣ်န့ၣ် ခဲလၢာ်ခဲပျီ, ဘၣ်ဃးလၢအတၢ်ရဲၣ်တၢ်ကျဲၤလၢအဟဲဆီလီၤသုးသံၣ်, ဘၣ်ဃးလၢသုးအတၢ်ဒိၣ်စိ လၢပဟီၣ်ကဝီၤသ့ၣ်တဖၣ်န့ၣ် အဝဲ မၢမ့ၢ်အီၤလဲၣ် ထုးလီၤက့ၤအသုး, မၢမ့ၢ်အီၤလဲၣ် မၤဟးဂီၤက့ၤ အဝဲအတၢ်ရဲၣ်တၢ်ကျဲၤတခါအံၤ, ထုးလီၤက့ၤအသုးမ့ၢ်ဝံၤမး ပတခးဘၣ်ဝဲန့ၣ်, ပတခးဘၣ်. အအံၤန့ၣ် ဖုဆွ့ၤမီတဲဒၣ်လၢ အဝဲပခးပယီၤလီၤ, ပယီၤတခးဝဲဘၣ်, ဖုဆွ့ၤမီတဲဒၣ်. အခီပညီန့ၣ် တဲဝဲလၢ အဝဲပမ့ၢ်တခးပယီၤဘၣ်န့ၣ် ပယီၤတခးဝဲဘၣ်မး တဲဝဲဒၣ်ကဲန့ၣ်, အိၣ်လၢပတၢ်လီၢ်တၢ်ကျဲ, ပမိၣ်သးလၢပယီၤက့ၤအဃိန့ၣ်ဒီး ပနီက့ၤတန့ၢ်ဘၣ်အဃိန့ၣ် ပဘၣ်ခး တဲကျၢၤဖုဆွ့ၤမီန့ၣ်, ကၠီကီၢ်သူလ့ၤ တဲတၢ်ဒီးတဲအီၤ မၢ အဝဲဒၣ် ထုးလီၤက့ၤသုး, ပယီၤသုးသ့ၣ်တဖၣ် လဲၤထံၣ်လိာ်သးဒီး လဲၤတဲလၢ ထုးလီၤက့ၤသုးဒီး လဲၤတဲလၢထုးက့ၤနသံၣ်နသုးန့ၣ် ပတခးတၢ်ဘၣ် တဲပျးအီၤ. အဝဲမ့ၢ်တဲဝဲလၢ ယဖုဆွ့ၤမီတၢ် အဝဲ အိၣ်ဃူပယီၤ လံတကံ လံတက့ဒီး ယီဒဲးနီၤ ဖုဆွ့ၤမီသ့ၣ် ဖုမူတူစ့ဖိသ့ၣ်အပှဲၤ လၢနပှၤကလုာ်တၢ်ထူၣ်ဖျဲးအဂီၢ်န့ၣ် တဆိကမိၣ်ဝဲနီတကဲးဒီး ဆိကမိၣ်ဝဲလၢတၢ်မုာ်တၢ်ခုၣ်လီၤ. နဖု နတၢ်မုာ်တၢ်ခုၣ်န့ၣ် ပယီၤဟဲဆီလီၤန့ၢ်နတၢ်ပၢတၢ်ပြးန့ၣ်တထံၣ်ယၤ ကီၢ်သူလ့ၤကၠိသ့ၣ်တဖၣ်လီၤမူၤလီၤမၢ်ခဲလၢာ်ခဲဆ့ ဘၣ်မၤလိက့ၤထဲလၢပယီၤကျိာ်လဲၤလဲၤလီၤ. ပှၤကညီဖိသ့ၣ်တဖၣ်အံၤ အဝဲတမၤလိဘၣ်လံာ်လဲၢ်လၢၤဘၣ်အဃိန့ၣ် အဝဲ တၢ်ပၢတၢ်ပြးလၢကစၢ်တအိၣ်လၢၤဘၣ်. အဃိန့ၣ် အဝဲ နကလဲၤကဲလဲၣ် နပှၤကလုာ်ကသံကလီၤမၢ်က့ၤလီၤ. အဃိန့ၣ် မၤကဲန့ၣ်ဒ်ဖု ယဖုဆွ့ၤမီတဲဝဲအပိၢ်န့ၣ်ဒုး အဝဲ KNU နာ်က့တပာ်ဝဲလၢ အဝဲဒၣ်တၢ်ကရၢကရိတဖုဘၣ် ပဒိၣ်တဖုဘၣ်မး ပာ်ဝဲလၢမ့ၢ်ဒၣ်တၢ်လၢ အဝဲပှၤ ပကတဲလၢအဝဲပှၤပၢၢ်ဆၢတၢ်တဖုလီၤမးနီၤ. တပာ်ဝဲလၢပဒိၣ်တဖုဘၣ်ဒီး တပာ်ဝဲလၢပယီၤဟီဒီး အဝဲပာ်ကဲဝဲလၢအစီၤပၤဒ်ဧါ, ပာ်ကဲဝဲလၢထံကီၢ်ပဒိၣ်မး ကိးဝဲဒၣ် ကမၣ်လံဖု အဃိန့ၣ် အဝဲဒၣ်ကမၣ်လံတၢ်သ့ၣ်တဖၣ်န့ၣ် မၤယဲန့ၣ်ဂ့ၤဖု နမ့ၢ်လဲၤန့ၣ် တဲမ့ၢ် online န့ၣ် တဲအီၤတၢ်ရဲၣ်တၢ်ကျဲၤလၢနဆီလီၤတံၢ်သုးလၢ အဝဲဒၣ်ကလုာ်ဒူၣ်ဖိသ့ၣ်တဖၣ်အကျါန့ၣ် ကီၢ်သူလ့ၤတကးဘၣ် ကတဲလဲၣ်ဟီတကဲး ကိးဘ့ၣ်ဒဲးန့ၣ် မ့မ့ၢ်အီၤလဲၤဖျဲး အဝဲ ဖျဲးသ့က့ၤ အဝဲအတၢ်ရဲၣ်တၢ်ကျဲၤလၢအဝဲဆီလီၤအသုးသံၣ်လၢကလုာ်ဒူၣ်ဟီၣ်ကဝီၤသ့ၣ်တဖၣ်န့ၣ် ထုးလီၤက့ၤခဲလၢာ်ခဲပျီ, ဝဲန့ၣ် ပကတူၢ်လိာ်နခံဒီး ပကပိာ်နခံလီၤ. တၢၣ်ပီၣ်သကိးကဲ, ပကဘၣ်မၤဒ်လဲၣ်, ထံကီၢ်တၢ်မုာ်တၢ်ခုၣ်ကအိၣ်အဂီၢ်, ဒ်သိးလၢတၢ်ညၣ်တလီၤတဲာ် တၢ်သွံၣ်တလီၤတဲာ်အဂီၢ်န့ၣ် ပကရဲၣ်ကျဲၤ ပကတၢၣ်ပီၣ်သကိးဒ်လဲၣ်န့ၣ် ဝဲန့ၣ် ပကပိာ်နခံလီၤ. မ့ၢ်ပယီၤသ့ၣ်တဖၣ် ထုးလီၤက့ၤအသုး, မၤဟးဂီၤက့ၤအတၢ်ရဲၣ်တၢ်ကျဲၤလၢ အဆှၢထီၣ်သိးဒိၣ်စိလၢပှၤကလုာ်ဒူၣ်သ့ၣ်တဖၣ်အကျါအံၤန့ၣ်, မၤလၢအဆိကတၢၢ်အံၤန့ၣ် နကဲပှၤကညီအဃိန့ၣ် မၤလၢကီၢ်သူလ့ၤပူၤတဘ့ၣ်ကဲလီၤမ့ၢ်ကဲန့ၣ်, မ့ၢ်ထ ထုးလီၤက့ၤအသုးခဲလၢာ်ခဲပျီလၢကီၢ်သူလ့ၤဟီၣ်ကဝီၤပူၤအံၤန့ၣ်ဧါ, ထုးလီၤက့ၤသုးခဲလၢာ်ခဲပျီဘျီဒ်န့ၣ် ပတခးလၢၤဘၣ်. ဖဲန့ၣ်ဘျီဒ်န့ၣ် ပကစးထီၣ်တၢၣ်ပီၣ်သကိးတၢ်မုာ်တၢ်ခုၣ်ဒီးပယီၤသုး ကအီၣ်သကိးအီသကိးသ့လီၤ. အဝဲမ့ၢ်ထုးလီၤက့ၤအသံၣ်သုးခဲလၢာ်ခဲပျီန့ၣ် ကဲ ပုၢ်သ့ၣ်ဝဲၢ်သ့ၣ်ဧၢ, တမံၤထဲန့ၣ်တယံၤထဲသီၣ် ပယီၤတဲကဲန့ၣ်မ့ၢ်ယါ, နၢ်ဟူတဲဒၣ်ယဲန့ၣ်နီၤ. အဃိန့ၣ်ဒီး ပကတၢၣ်ပီၣ်သကိးတၢ်မုာ်တၢ်ခုၣ်သုး, ပကဘၣ်မၤကဲလဲၣ်. တၢ်အံၤန့ၣ် ဒ်သိးလၢတၢ်သံတၢ်ပှၢ်တၢ်ဘၣ်ဒိဘၣ်ထံး သုတအိၣ်တဂ့ၤအဂီၢ်န့ၣ် ပကဘၣ်တဲသကိးသုးဝဲန့ၣ် လဲၤတဲဆိမ့ၢ်အီၤလၢ်လၢမ့ၢ်ထုးလီၤက့ၤအသုးသ့ၣ်တဖၣ်န့ၣ်လီၤ. နမူဒါန့ၣ် ကၠီကီၢ်သူလ့ၤဟ့ၣ်လိာ်တၢ်ဝဲန့ၣ်တၢ်တခါန့ၣ်လီၤတဲနၤ. ဆၢန့ၣ်ကၠီကီၢ်သူလ့ၤလၢဖုရွှေမောဝဲအံၤ, လၢဖုမူတူၢ်ရှ့ဖိအံၤ အံၤ အံၤ ဘၣ်ဂ့ၤလၢအဝဲန့ၣ် တၢ်သးပှၢ်လံ တၢ်တဲတဲမ့ၢ်တဲကဒဲဘၣ်ဒီး အဃိန့ၣ် တတဲအါလၢၤဘၣ်. တၢ်ကဆှၢဖိလံၤလၢကုၢ်လီၢ်လဲလဲန့ၣ် တၢ်သးပှၢ်လံန့ၣ် ဆှၢဒဲးလၢကုၢ်လီၢ်ရုၢ်ရုၢ်လီၤ. အဃိန့ၣ် တမံၤတမံၤဂ့ၤန့ၣ် ဖုသးပှၢ်သၢဂၤ မ့ၢ်အဲၣ်ဒိးဂုာ်ကျဲးစၢးဒံးလၢ အဝဲအပှၤကလုာ်အဂီၢ်န့ၣ် တဲသကိးတၢ်ဒီးမ့ၢ်အီၤလၢ်လၢ ထုးလီၤက့ၤအသုးဒီး တၢ်ဂ့ၢ်မိၢ်ပှၢ်တၢ်ဝဲန့ၣ်လီၤ. ထုးလီၤက့ၤအသုး တၢ်ရဲၣ်တၢ်ကျဲၤလၢကီၢ်သူလ့ၤပူၤဟီၣ်ကဝီၤပူၤတပၤအံၤန့ၣ် ဘၣ်ဃးလၢပယီၤဆှၢထီၣ်သုးသံၣ်ပယီၤတၢ်ဒိၣ်စိလၢ ပှၤဟီၣ်ကဝီၤကီၢ်သူလ့ၤဟီၣ်ကဝီၤပူၤန့ၣ် မၤဟးဂီၤက့ၤ ထုးလီၤက့ၤ ပကတၢၣ်ပီၣ်သကိးတၢ်မုာ်တၢ်ခုၣ်ကသ့ဝဲလီၤ. တဲပၠးဖုရွှေမောန့ၣ်နီၤ, ဖုရွှေမောခီဒ်န့ၣ် တဲ သုကနၣ်လၢအဝဲ radio ခရဲပူၤနီၤ ဖုရွှေမောတဲမနုၤလဲၣ်န့ၣ် အဝဲဒၣ် အတဘၣ်လိာ်သးဒီး အဝဲပဝဲပတၢ်ပညိၣ်ပတၢ်ဆိကမိၣ်နီတစဲးဘၣ်. ပယီၤအံၤ အဝဲအိၣ်လၢပဟီၣ်ကဝီၤဖိန့ၣ် ပဘၣ်ရှဲထီၣ်က့ၤလီၤဖု, ဘၣ်ဃးလၢဟီၣ်ကဝီၤပူၤန့ၣ် နီၢ်ဖိမံၤဖိသ့ၣ်တဖၣ်န့ၣ် ပဘၣ်သွဲၣ်က့ၤ ပျီပျီက့ၤ မၤရှဲထီၣ်က့ၤလၢပဟီၣ်ကဝီၤပူၤန့ၣ်လီၤ. ပတအဲၣ်ဒိးကဲပယီၤကုၢ်ဘၣ်. ပတအဲၣ်ဒိးလၢပပှၤကလုာ်သ့ၣ်တဖၣ်ကလီၤသံလီၤမၢ်လီၤမၢ်က့ၤကဲန့ၣ်မ့ၢ်ဧါ. ပမ့ၢ်အိၣ်လၢတၢ်မုာ် တဲလၢမၤလၢတၢ်မုာ်တၢ်ခုၣ်န့ၣ် အိၣ်ကဲန့ၣ်သ့, နာ်က့ နကသံလီၤ. ပကတဲလၢပှၤကညီကလုာ်ဘၣ်နီၤ ကသံလီၤ. အဃိန့ၣ် ပှၤမုၢ်ပှၢ် စှၤဒံစှၤဂၤလၢဒူသဝီသ့ၣ်တဖၣ်န့ၣ် ကထီၣ်ခးနၤကအိၣ်ဖုအိၣ်ဒီဒူၣ် ပှၤမုၢ်ပှၢ်သ့ၣ်တဖၣ်န့ၣ် တအဲၣ်ဒိးတၢ်ဒုးတၢ်ယၤဘၣ်. တအဲၣ်ဒိးတၢ်ဒုးတၢ်ယၤဘၣ်န့ၣ် ဒီးအဝဲပှၤမ့ၢ်တဒုးဘၣ်န့ၣ် ပယီၤကဟဲဒိၣ်စိနၤ ဟ့ၣ်နတၢ်ခွဲးတၢ်ယာ်အိၣ်ပှဲၤဘျီလဲၣ်. ပယီၤတဟ့ၣ်ပတၢ်ခွဲးတၢ်ယာ်နီတဘျီဘၣ်အဃိန့ၣ် ကသူၣ်ထီၣ်ဝဲပယီၤအကၠိအကၠီၣ် ဒီးပပှၤကလုာ်ပှၤကညီသ့ၣ်တဖၣ် ဖိဒံဖိသၣ်လၢအဒိၣ်ထီၣ်လၢခံတဖၣ် လၢအိၣ်ဖျဲၣ်ထီၣ်လၢခံတဖၣ် လၢနလံၤသ့ၣ်တဖၣ်န့ၣ် တဲက့ၤပှၤကညီတဖၣ်လၢဘၣ်မၤက့ၤလၢပယီၤလံၤ, မၤပယီၤလံၤဒီး မ့ၢ်တမၤပယီၤလံၤဘၣ်ဒီး တအီၣ်ဘၣ်အီဘၣ် ဘၣ်ဃုဖံးဃုမၤလၢပယီၤ အဝဲအကျိာ်လၢပယီၤလံၤလဲၣ် ပကၠိပကၠီၣ်ပမၤတန့ၢ် ပတၢ်ဆိကမိၣ်တအိၣ် ပတၢ်ခွဲးတၢ်ယာ်တအိၣ်ဝဲဖု, ပမ့ၢ်မၤကဲန့ၣ်ဒီး ပသံလီၤ. အဃိန့ၣ် ပကဘၣ်ဂဲၤပျုၢ်ခးမတၤဒ်သိးလၢ ခါန့ၣ်ဖျိးထီၣ်လၢကုၢ်ချၢဒီဒူၣ်လံထံၣ်ဧါ, ခးမတၤပျါဖျိးကုၢ်ချၢန့ၣ် ပှၤလဲၤလၢကီၢ်ချၢသ့ၣ်တဖၣ် ပှၤဖျိးလၢကုၢ်ချၢလီၤ. ပှၤသ့ၣ်တဖၣ်န့ၣ် အိၣ်လၢကုၢ်ချၢအဃိန့ၣ် ကတဖိဘျၢၣ်ကဒါအဝဲကုၢ်မိၢ်ပှၢ်န့ၣ် မၤဖျိးက့ၤပျါ ဒ်သိးလၢပှၤကညီတၢ်ခွဲးတၢ်ယာ်ကအိးထီၣ်က့ၤသးအဂီၢ်နီၤ, လၢပှၤတဘျီညါ ပယီၤလံၣ်ပှၤတန့ၢ်လၢၤဘၣ်ဖု, ပကဘၣ်ယါလီၤ. အဃိန့ၣ် ပတအဲၣ်ဒိးကဲပယီၤကုၢ်ဘၣ်, ပတအဲၣ်ဒိးသံ, ပပှၤကလုာ်သ့ၣ်တဖၣ်သံလီၤမၢ်ကွံာ်ဘၣ်အဃိန့ၣ် ပကဘၣ်ဒုးလီၤ. တၢ်မုာ်တၢ်ခုၣ်န့ၣ် ပမ့ၢ်မၤလၢတၢ်မုာ်တၢ်ခုၣ်န့ၣ် တဲနၤ ပှၤမုၢ်ပှၢ်ထီၣ်ခးနၤအိၣ်ဒီဒူၣ် နာ်က့ဟီဒ်န့ၣ် အဝဲပတၢ်စိတၢ်ကမီၤတအိၣ်လၢပစုပူၤဘၣ်. အဃိန့ၣ် ပယီၤတဟ့ၣ်ပှၤတၢ်စိတၢ်ကမီၤဘၣ်. အဃိန့ၣ် ပတၢၣ်ပီၣ်သကိးတၢ်ဒီးအီၤတသ့ဒံးဘၣ်. မ့ၢ်တဲလၢကီၢ်သူလ့ၤတဘ့ၣ်ပူၤန့ၣ်လီၤနီၤ, တၢ်အံၤသးလၢဂၤတတဲဘၣ်, ပမ့ၢ်ပှၤကညီ နမ့ၢ်ပှၤကညီအဃိန့ၣ် နလဲၤတဲတၢ်လၢပှၤခဲးတၢ်လၢပှၤကညီဖိအဂီၢ်, ဒ်သိးအယၤသးတဂၤ ဒ်သိးလၢအဝဲ တၢ်သးပှၢ် group တ group ဂ့ၤ လဲၤတဲသကိးတၢ်န့ၣ်, တဲမ့ၢ်အီၤလဲၣ်ဒူဒူန့ၣ် ထုးလီၤက့ၤနသံၣ်နသုးသ့ၣ်တဖၣ် မၤဟးဂီၤက့ၤ အဝဲနတၢ်ပၢတၢ်ရဲၣ်တၢ်ကျဲၤလၢနပာ်လီၤသုးလၢကီၢ်သူလ့ၤဟီၣ်ကဝီၤသ့ၣ်တဖၣ်ထုးလီၤက့ၤ ခဲလၢာ်ခဲပျီန့ၣ်, အဃိန့ၣ် ပဖိပလံၤတခးသုလၢၤဘၣ် တဲပျး တမ့ၢ်ဧါ. အဃိန့ၣ် ခဲခဲနံၣ်အံၤန့ၣ် ဘၣ်မနုၤဃိလဲၣ် ပယီၤသ့ၣ်တဖၣ်အံၤန့ၣ် အဝဲတဲလၢပယီၤတခးပှၤဘၣ်. ပယီၤခးပှၤ ကခးပှၤသုးဖိန့ၣ် ဘၣ်တခးပှၤသုးဖိတဖၣ် ဟဲခးလၢပှၤကမျၢၢ်နီၢ်ဆိလီၤ. ဟဲစၢၤလီၤဘိလၢကမျၢၢ်ကျါ, ဟဲမၤသံကမျၢၢ်သ့ၣ်တဖၣ်အံၤန့ၣ် ကမျၢၢ်သံစံးအါလံလဲၣ် ဖုတၢ်လီၤ နတလီၢ်ကီတၢ်ဖံးညၣ်လီၤတဲာ်ဘၣ် တၢ်သွံၣ်လီၤတဲာ်ညၣ်လီၤတဲာ်ဘၣ်န့ၣ် ပယီၤမၤသံတၢ်သ့ၣ်တဖၣ်အံၤန့ၣ် နတထံၣ်ဧါ. နထံၣ်လၢပယီၤအဂ့ၤလဲၤလဲၤလီၤကဲလီၤ နတၢ်အံၤ. အဃိန့ၣ် ခဲခဲနံၣ်အံၤန့ၣ် အဝဲဂ့ၤလီၤ. ဘၣ်မနုၤဃိလဲၣ်န့ၣ် သုအိၣ်ဘှံးအိၣ်သါက့ၤသ့ၣ်တဖၣ် ခိၣ်နၢ်ကဲသိး အဝဲ ဖုမူတူစ့ဖိ ကဲသိးနၤ ဖုဆွ့မီ ဒီးကဲသိးဖုရီကၠၢၤခ့အတၢ်ထံၣ်သ့ၣ်တဖၣ်အံၤဒုး အဝဲန့ၣ်ဒုး တချုးကၠိၤခံဘၣ်. တၢ်လၢအဝဲ တၢ်လၢကၠိၤအံၤန့ၣ် တၢ်လၢပထံပကီၢ်အံၤန့ၣ် ပကလဲၤဃ့အီၤကယီယီတန့ၢ်ဘၣ်. အဃိန့ၣ် ပကဘၣ် မၤဒွံက့ၤ ရှဲက့ၤ ရှဲပျီက့ၤလီၤဝဲန့ၣ်, အဝဲပကဘၣ်မၤကဲန့ၣ်လီၤ. မၤတၢ်မုာ်တၢ်ခုၣ်, နမၤလၢ မုၣ်ကမဲဖိဃဲ, မုၣ်ကမဲဖိဃဲ ဘၣ်ကိၢ်နီၢ်ကၠိဘၣ်နီၤ ဖုနီၤ. အဃိန့ၣ် နမ့ၢ်ဂုာ်ကျဲးစၢးဂ့ၤကတၢၢ်လၢလဲၤတဲမ့ၢ်အီၤလဲၣ်န့ၣ် ထုးလီၤက့ၤနသုး, ဒီးအဝဲပာ်လီၤထုးလီၤက့ၤနသုးခဲလၢာ်ခဲပျီဘျီဒ်န့ၣ် အဝဲဒၣ်တၢ်ရဲၣ်တၢ်ကျဲၤဝဲမၤဟးဂီၤက့ၤဘျီဒ်န့ၣ် အဝဲပကတၢၣ်ပီၣ်သကိးတၢ်မုာ်တၢ်ခုၣ် တၢ်ဃူတၢ်ဖိး ပကသူၣ်ထီၣ်ပထံကီၢ်သဘျ့ကါလဲၣ် ဒ်သိးပှၤကီကလုာ်ဒူၣ်အတၢ်ခွဲးတၢ်ယာ်ကအိၣ်ကိးဂၤဒဲးအဂီၢ်ကါလဲၣ်. အဃိန့ၣ် တဲသကိး ဒီးပယီၤမ့ၢ်ဝံၤမးဒီး အဝဲဟဲက့ၤတဲနဖိနလံၤလီၤ. နမ့ၢ်တဲနဖိနလံၤယဲဒ် နဖိနလံၤတဖၣ်ကနၣ်ဝဲတဘၣ်နီတဂၤဘၣ် အဝဲဖုဆွ့မီ, အဃိန့ၣ် နဖိနလံၤတမ့ၢ်လၢကမၣ်ကနၣ်ဝဲတဘၣ်ဘၣ်. ပှၤကနၣ်နတၢ်မ့ၢ်ဘၣ်န့ၣ် အိၣ်ဒၣ်တၢ်လၢပှၤမုၣ်ပှၢ်သးပှၢ်လၢသဝီသ့ၣ်တဖၣ်န့ၣ် စးဒံစးဂၤဒီးတသ့ၣ်ညါထံရူၢ်ကီၢ်သဲးဘၣ် တသ့ၣ်ညါလၢပှၤကလုာ်ကသံဘၣ်အဃိန့ၣ်ဒီး ဆိကမိၣ်ဝဲလၢ အဝဲတၢ်ဒုးတၢ်ယၤန့ၣ် အဝဲသူၣ်ပျံၤသးဖုးဝဲယဲလီၤ. အဝဲလၢပှၤဒီသဒၢလိာ်သးန့ၣ် တသ့ၣ်ညါဝဲဘၣ်. အဃိန့ၣ် အဝဲ ကၠီကီၢ်သူလ့ၤတဲနၢ်ပၢၢ်ဖုဆွ့မီကဲန့ၣ်မ့ၢ်နီၤ. အဃိန့ၣ် ဝံသးစူၤဆှၢန့ၢ်ကၠီလၢဖုဆွ့မီအိၣ်နီၤ. အဃိန့ၣ် ဒ်သိးလၢဖုဆွ့မီကနၢ်ဟူအဂီၢ်န့ၣ် ဖုဆွ့မီတကးဒံးဘၣ် အဝဲကၠီတဲတၢ်တခါန့ၣ် တဲပၠးဖုဆွ့မီဒီးဖုမူတူစ့ဖိဒီးဖုရီကၠၢခ့ ဒီးတဲပၠးသုဝဲသ့ၣ်လၢ ပကဘၣ်အဝဲကၠီကီၢ်သူလ့ၤ ဃ့ထီၣ်တၢ်တခါ မၢထုးလီၤက့ၤပယီၤသုးသ့ၣ်တဖၣ်န့ၣ် မၤဟးဂီၤက့ၤသုးတၢ်ရဲၣ်တၢ်ကျဲၤလၢပကီၢ်သူလ့ၤပူၤန့ၣ် ပကစးထီၣ်တၢၣ်ပီၣ်သကိးတၢ်မုာ်တၢ်ခုၣ်ဒီးပယီၤကသ့ဝဲလီၤ. ပယီၤမ့ၢ်တမၤဝဲကဲန့ၣ်ဘၣ်ဒီး ပတူၢ်လိာ်တသ့ဘၣ်. ပကဘၣ်ဒီသဒၢဒီး ပကဘၣ်ခးပယီၤကွ့ၢ်ကွ့ၢ်လီၤ. ဖုနီၤ OK ဟါလၢအဂ့ၤ.